မုၢ်ဟါလီၤနီၢ်သးဂံၢ်ဘါ, တဂ့ၤ, ဒုးလိာ်တဆူယွၤ. ကတိၤဒိအဆၢဒိၣ် 19 အဆၢဖိ 17, ပှၤလၢအသးကညီၤပှၤဖှီၣ်ဖိန့ၣ် ဒုးလိာ်တၢ်လၢယွၤလီၤ. ဒီးတၢ်လၢအမၤဂ့ၤတၢ်န့ၣ် ယွၤကဟ့ၣ်ကၣ်အီၤလီၤ. လၢပခိၣ်ပဃၢၤပှၤအိၣ်အကလုာ်ကလုာ်န့ၣ်လီၤ. တနီၤမ့ၢ်ပှၤမၤသ့အီၣ်ဘၣ်, တနီၤမ့ၢ်ပှၤထူးပှၤတီၤတဖၣ်, ဒီးတနီၤမ့ၢ်ပှၤလၢမၤလိဂီၤအီၣ်လၢဟါ, မုၢ်ဆ့ၣ်မုၢ်ဂီၤပှၤဖှီၣ်ဖိယာ်ဖိန့ၣ်လီၤ. ပှၤသ့ၣ်တဖၣ်အံၤအကျါ, ပှၤလၢအလိၣ်ဘၣ်တၢ်မၤစၢၤန့ၣ် မ့ၢ်ပှၤဖှီၣ်ဖိပှၤနီၢ်ဖှီၣ်နီၢ်ယာ်တဖၣ်န့ၣ်လီၤ. ဖဲလၢအဝဲသ့ၣ်လိၣ်ဘၣ်ပတၢ်မၤစၢၤအခါ, အလီၢ်အိၣ်လၢပကဘၣ်ယူၢ်ဃီၤပစုအတၢ်မၤစၢၤစ့ၢ်ကီးန့ၣ်လီၤ. မ့ၢ်လၢအဝဲသ့ၣ်မ့ၢ်ပှၤတဖၣ်လၢအလိၣ်ဘၣ်တၢ်မၤစၢၤအဃိ, ပမ့ၢ်မၤစၢၤဒီး ကကဲထီၣ်တၢ်ဆိၣ်ဂ့ၤလၢပဂီၢ်, ဒီးကမ့ၢ်စ့ၢ်ကီးတၢ်သးခုလၢအဝဲသ့ၣ်အဂီၢ်န့ၣ်လီၤ. ပှၤလၢအတလိၣ်ဘၣ်တၢ်မၤစၢၤန့ၣ် နမ့ၢ်လဲၤမၤစၢၤအီၤသနာ်က့, တမ့ၢ်ကကဲထီၣ်တၢ်ဘျုးတၢ်ဖှိၣ်ဘၣ်. ဒ်တၢ်ကတိၤတဘီစံးဝဲအသိး, နမ့ၢ်သးသူထံမး, နကသ့ၣ်ညါဘၣ်ထံဖိတလီၤဆီအဘျုးန့ၣ်လီၤ. ပတၢ်အဲၣ်အတၢ်ဟ့ၣ် မ့မ့ၢ်တၢ်လၢအလုၢ်အပှ့ၤဆံးဒၣ်လဲာ်, ကမ့ၢ်တၢ်သးခုလၢပှၤလၢအလိၣ်ဘၣ်တၢ်မၤစၢၤအဂီၢ်န့ၣ်လီၤ. လံာ်စီဆှံစ့ၢ်ကီးတဲဘၣ်ပှၤလၢ ပမ့ၢ်မၤဘၣ်ပှၤအစံးကတၢၢ်ဒီး, မ့ၢ်ပမၤဘၣ်ကစၢ်ယွၤန့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, ဟ့ၣ်ပှၤသးလၢပသးအိၣ်မၤစၢၤပှၤဖှီၣ်ဖိယာ်ဖိ, ပှၤလၢအလိၣ်ဘၣ်ပတၢ်မၤစၢၤတဖၣ်န့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.